စံတီၤတ့ၢ်နၤ, ဘၣ်ဖီဘၣ်, တဲဝဲတ့ဒီးဟံၣ်အီၤ အိၣ်ဟံၣ်နီၤဝဲအိၣ်လၢမး, ဒီးဝဲနၤ, အိၣ်မုာ်ယါ ဟံၣ်တၢ်ကိၢ်ဒီး ကဲသံပူၤဒီး, မၤပူၤယၤတဂ့ၤ, နဟံၣ်တမ့ၢ်ဘၣ်, နဟံၣ်လီၤ, တၢ်တဘၣ်ကျီယိာ်ယၤ, ကျီယိာ်ဝဲ, ပူၤဖီပူၤဖီ, ကျီမး, ကျီယၤ မ့ၢ်မနၤ, ကျီကိးသး, ဘၣ်, ဘၣ်, အဖီ, ဖီ, မဲ, ဖီ, မဲ, မဲ, ဖီ, မဲ, ဖီ, အိၣ်ဝဲဒၣ်ဝဲဒၣ်အိၣ်ခွဲးလံဒီး, အိၣ်ဝဲ, ဖီ, မဲ, ဖီမဲလံ, ဖီ, ဖီ, မဲ, ဖီ, မဲ, အန့ၣ်ဒီး, မဲ, အိၣ်နၤ, ဖိတဒါဒီး, ကလဲၣ်, တဆ့ကၤအမိၢ်သီ, အမိၢ်ဆ့ကၤအဖိမုၣ်သီ, ဖီ, ကျီနီၢ်, ထံကဲ, ထံကဲ, ကလဲၣ်ဘဲ, မံ, UAY, ကျဲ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 , ဒ်လဲၣ်သရၣ်ကၢၣ်န့ၣ် UAY ကျဲကျဲကျဲ, UAY, UA ဒၣ်ကျဲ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 , UAY ကျဲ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 , အိၣ်နကျဲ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 , မတၤလဲၣ်ဝဲကတကျၢၤယဲ, အီ UAY, ဖးအံၤဝဲလၢ ပှၤမၢဖးန့ၣ်လၢအပူၤ UAY, UAY, ဂုၢ်သီကွဲး, ဘီသိကွဲး, ကွဲး, ခဲအံၤဖုယီၢ်သွဲၣ်လီၤစၢၤအမါ ထီၣ်ဆၣ်နၤ, ဟဲဆှၢအီၤတုၤလီၤဒီး ဝဲဆဲးလီၤအဲၣ်သးလၢအမါလီၤ, အမါအါမဲာ်အမါလဲၤဘူၣ်လီၤ, လဲၤကျီတကွံဒုးအမါကစၢ်ဘၣ်ကျီလီၤ, ကစၢ်ကၢၢ်သံ ဟဲက့ၤတုၤလံ, အလဲၤထံၣ်လိာ်သးဒီးအတၢ်အဲၣ်တီလၢကီးလၢာ်အံၤ ဟဲက့ၤတုၤ, နတၢ်အဲၣ်တီလၢကီးလၢာ်တဂၤန့ၣ်ဒီး ဖးန့ၣ်ဒီးက့ၤလီၤယီၢ်တပှၢ်တၢၢ်အံၤလီၤ, လဲၤထံၣ်လိာ်သးတၢ်အဲၣ်တီဖံယီၢ်လၢကီးလၢာ်တဂၤန့ၣ်ဝံၤ ဟဲက့ၤ, ဟဲက့ၤတုၤလီၤဒီး ဆဲးပာ်ကလီၤဆဲးလီၤအဲၣ်သးလၢအမါလိၤမိၢ်ကံလိၤသ့ ဆဲးလီၤအဲၣ်သးအံၤလီၤ, တဆဲးလီၤအဲၣ်သးဘၣ်, ပှၤသ့တမံလၢဃၢၤယဘၣ်, တမံလၢပှၤဃၢၤယဘၣ်, မံလီၤဆီဆီယလီၤ, လီၤဆီဆီန့ၣ် သၣ်မံညီၤန့ၣ် အီၣ်ဟုဆၣ်လီၤ, အီၣ်ညၣ်ဃ့ဘျီဘျီ, ညၣ်ဃ့, လၢသၣ်မံညီၤကိးသးမဲ, လၢညၣ်ဃ့မ့ၢ်အီၣ်ဘၣ်ဆၣ်, ညၣ်ဃ့ဝဲလၢသၣ်မံညီၤမ့ၢ်အီၣ်ဘၣ်ဆၣ်န့ၣ် သးဂ့ၤမး ယကွၢ်, တၢ်အီၣ်ဘၣ်ညၣ်ဃ့ဧါ, ညၣ်ဃ့ဘ့ၣ်န့ၣ် ဃ့ထီယၤ, ဝဲသွဲၣ်လီၤထီၣ်ဆၣ်လံ, တကွံဒုးအမါကစၢ်လဲၤကျီလီၤအံၤ, အကစၢ်တကျီနီတဘၣ်, အလဲၣ်, မ့ၢ်တနီၤကးလၢကျီကျါန့ၣ် ကလဲၤကျီန့ၢ်ဝဲဒၣ်, တၢ်အံၤယၤဒုးဧါနီၤ, ယၤမံလီၤနီၤ, ပှၤသူၣ်တကွံတအိၣ်ဝဲနီၤဖဲ ကွံတကွံဝါတအိၣ်ဘၣ်မး, အလၢတကွံတီၤလီၤ, ကွံဝီၤ ကျီစှၤမးမးလီၤ, လဲၤကျီစှၤယလီၤ, မ့ၢ်ဧါ, မ့ၢ်ချုး, ဖုယီၢ်လဲၤလၢကီၢ်လါဟဲက့ၤတုၤ ဆ့လီၤအဲၣ်သးလၢအမါလိၤ ဘၣ်ယိၣ်အမါကအံၤန့ၣ်နီၤ, ဒီပုၢ်ဝဲၢ်မိၢ်ပၢ်သ့ၣ်ကွၢ်ကွၢ်အံၤ, အဝဲမ့ၢ်ပှၤတဂၤလၢအဆ့လီၤအဲၣ်သးသ့, တၢ်အုးဧါ, လၢယလဲၤအီၣ်မ့ၤလၢဖဲမ့ၢ်န့ၣ်ဟံၣ်န့ၣ်မး, ဖုယီၢ်န့ၣ်အီၣ်မ့ၤဝံၤလံ, ဟဲက့ၤဆ့လီၤအဲၣ်သး အမါကၠီၣ်ပာ်တၢ်ကၠီၣ် ဒီးအမါဖီပာ်မ့ၤ, ဟဲက့ၤတုၤအီၤတဘျ့ဃီလၢမ့ၤလီၤ ယဟဲဆှၢအီၤတုၤလံ, အဝဲ အမါဖီပာ်န့ၢ်အီၤလၢကၠီၣ်အဃိန့ၣ်, ဟဲက့ၤတုၤအတၢ်မၤတအိၣ်နီတမံၤဒီး, ဘၣ်ယိၣ်အမါကအံၤန့ၢ်အဃိန့ၣ် ဘၣ်ပာ်ကလီၤသွဲၣ်ထီၣ်ဆၣ်, ဘၣ်ပာ်ကလီၤသွဲၣ်ဝဲထီၣ်ကၢ်န့ၣ် မါမ့ၢ်ဃါအံၤ ဘၣ်စံၣ်လီၤဟံၣ်ပူၤ ဘၣ်လဲၤကဒါလၢယအိၣ်ဒီးလီၤ အံၤ. တၢ်လၢပှၤပိာ်မုၣ်န့ၣ် ဖုယီၢ်ပျံၤတပှၢ်ခဲအံၤ. ကျိခါညါ, ပၢ်ဖဲန့ၣ်, တၢ်ကၠီဘၣ်, ခဲမနၤဘၣ် ကလဲၤကၠီလၢန့ၣ်, ကိုကိုရဲ့ခိုးလာခဲ့တဲ့ ပန်းလေးလှလှလေး, နဂါကြီးလို့များလို့တဲ့ နားချီလေးထွက်ကုန်ပြီကွယ်. ဖုယီၢ်က့ၤဆဲးလီၤအဲၣ်သးလၢယမိၢ်ကၠံအိၣ်ဂီၢ်နကွၢ်, မိၢ်ကၠံအသွဲၣ်န့ၢ်နၤမးမးလၢ်, သွဲၣ်ပူၤဘျီပူၤဘျီလီၤနီၤ, တၢ်ကဘၣ်ဆဲးလီၤအဲၣ်သးယလီၤတၢ်အံၤ, ဟဲက့ၤစ့ၢ်ကူဒၣ်ယဲ တၢ်လဲၤလီၤလၢကီၢ်လါအသီအါယၤန့ၣ်, စ့ၢ်ကူဒၣ်တဘၣ်တၢ်ကိၢ်ယၤဝဲ, တၢ်ကိၢ်နၤနဘၣ်စ့ၢ်ကူယလီၤ, ဖုယီၢ်သွဲၣ်လီၤန့ၣ်, မါထီၣ်ဆါလံ လၢနကျီနကျါဒီး, နဒိၣ်တၢ်ဂ့ၤလဲၤကူသနီၤ နဟဲက့ၤမၤစၢၤတၢ်လံဟံၣ်ပူၤဃီပူၤယါအံၤ, လၢနကျီနကျါ နဟဲက့ၤမၤစၢၤမိၢ်, လၢနကျီနကျါဒီး နဟဲက့ၤမၤစၢၤမိၢ်ကၠံယါဒီး မိၢ်ကၠံကအဲၣ်နၤလဲၤကူသနဆိကမိၣ်, မၤဟူးတက့ၢ်သၢ, ဘၣ်ပစုသၢ, အဖိသဒါ, ဖိသဒါကဲဆဲးယီၢ်, ဆဲးယီၢ်တဂ့ၤဘၣ် အတံၤဒီး, နဆဲးယီၢ်ဒီး, န့ၣ်ဒ်န့ၣ်, အလၢ, အဲၣ်နၤ, မိၢ်ကၠံအဲၣ်နၤ, တၢ်ဘျုးဒီး, ဘၣ်ဟ့ၣ်လီၤတၢ်ဟးလီၤကဲ, ပၢ်ကၠံထုးထီၣ်က့ယဲၢ်ပှၢ်, ဟ့ၣ်လီၤမိၢ်ကၠံဒ်, မ့မ့ၢ်ဧါ, ဝဲယၤပဟ့ၣ်နၤတဘျုးဘၣ်ယါဒီး, အလၢ, ဒၢစုဒၢစု ကၠီဒၢဒၢစုဒၢစု, ဒၢစုဒၢစု, ပဘၣ်ဟ့ၣ်လီၤဝဲပှၤမါယါန့ၣ်သၢ, လဲၤထီၣ်ကအိၣ်တဘျီတဘျီ ဟဲက့ၤမ့ၢ်တပၣ်ဘၣ်န့ၣ် အမဲာ်တဃံဝဲ, အခဲအံၤဟဲက့ၤဆဲးလီၤအဲၣ်သၢသၢ ဘၣ်ယံ, ဟ့ၣ်လီၤက့ဝံၤလံတသၢဘၣ်, အန့ၣ်ဒီပုၢ်ဝဲၢ်မိၢ်ပၢ်သ့ၣ်ယတဲသုလံ ဖဲဆဲးလီၤအဲၣ်သးတထံၣ်လီၤ အအံၤယမ့ၢ်တဒိတၢ်ဂီၤဘၣ်န့ၣ် အပာ်လီၤအံၤဒီလံနီၤ ဒီပုၢ်ဝဲၢ်မိၢ်ပၢ်သ့ၣ်, ယမ့ၢ်တဒိတၢ်ဂီၤဘၣ်န့ၣ် အဝဲပာ်ခူသူၣ်အံၤဒီဘျီ အဝဲအိၣ်ဘှံးလီၤန့ၣ် န့ၣ် ဒ်အတမၤဝဲလၢၤဘၣ် ဒီပုၢ်ဝဲၢ်မိၢ်ပၢ်သ့ၣ်, အလဲၤထံၣ်အတၢ်အဲၣ်တီလၢကီၢ်လါဖံးယီၢ်လၢထံဖးထီတဂၤဝံၤဘၣ်ဒီး ဟဲက့ၤဆဲးလီၤအဲၣ်သးဒီး အမါဆဲးယီၢ်ဒီး မၤန့ၢ်အဖိသဒါ အဖိသဒါအိၣ်တဆူၣ်ဘၣ်, ဖုယီၢ်အဖိသဒါအိၣ်တဆူၣ်ဘၣ်နီၤ. ပၢၤအီၤန့ၣ်ထီၣ်လီၤ တၢ်မ့ၢ်န့ၣ်အဝဲ တၢ်မ့ၢ်န့ၣ်ထီၣ်ဝဲ နတၢ်တကနၣ်နီၢ်ထံတၢ်ဖိကျါထံကျါ ဒီးလဲၤလိာ်ကွဲဝဲလၢန့ၣ်တနံၤခံနံၤဒီးဟဲက့ၤဒီးလိာ်ကွဲဖဲဖဲအံၤဒီး ဘၣ်နီတမံၤဘၣ်လီၤ. အိၣ်တဆူၣ်ဘၣ်နီၤ. ဒီးနတဲသ့အဂီၢ်လဲၤဃာ်ဝဲ ဒီးကဝဲခံဘျီလီၤန့ၣ် အဟါ တလၢာ်ဘၣ်မး အလဲၤကီၢ်လါဒီး အဟဲက့ၤတုၤလၢဟံၣ်န့ၣ် အကွၢ်လီၤအံၤ ယပၢ်ကၠံ ထံၣ်ထီၣ်အဖိမါမဲာ်န့ၣ် နဲမဲာ်နံၤမဲာ်အ့ တဲနံၤတဲအ့ဒီး ဟဲက့ၤဆဲးလီၤအဲၣ်သး ဟဲက့ၤဆဲးလီၤသး သွဲၣ်ပၠးဒီးအဝဲ တကွံဒုၣ်ထီၣ်ဆၣ် အမ့ၢ်လဲၤတုၤလၢအတၢ်အဲၣ်တီအိၣ်ဝဲဒီး ဒီးဖံယီၢ်ခံဂၤန့ၣ် ကနၢမူလိာ်သးကဖီၣ်ဟုလိာ်သးခဲအံၤခဲအံၤလီၤ. ယကွၢ်ဒုးတဘၣ်ဘၣ် ဘၣ်လံယနၤန့ၣ် OK နီၤ တၢ်ဘျုးတၢ်ဘျုး ဖုယီၢ်ဟ့ၣ်လီၤဘၣ်အမါစ့ ယဲၢ်ကလီၢ် ယဲၢ်ကလး တၢ်ဘျုးလီၤ. ဟဲက့ၤဆီၣ်အမါ ဟဲက့ၤဆီၣ်အမါဝဲအံၤ တဟါညါစ့ၢ်ကူဒၣ်လီၤအံၤ စ့ၢ်ကူဒၣ်န့ၣ် နကနၣ်လၢအမဲာ်သၣ်